ကစၢ်ယွၤမ့ၢ်ဟဲလီၣ်ဖျါထီၣ်သး လၢတၢ်ဖးဖီခဲအံၤ လၢပှၤဟီၣ်ခိၣ်ဖိထံၣ်ကစၢ်ယွၤ အန့ၣ်လၢဒ်န့ၣ် ပှၤကတီၤလီၤခီၣ်ကြၤလီၤခီၣ် ပှၤကနာ်ကစၢ်ယွၤကိးဂၤဒဲးလီၤနီၤ. ပှၤကနာ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤလၢအမ့ၢ်အတီ လၢတ့လီၤမူခိၣ်ဒီးဟီၣ်ခိၣ်. ဘၣ်ဆၣ်ဒီး problem တၢ်ဂ့ၢ်ကီန့ၣ်န့ၣ် ပှၤဟီၣ်ခိၣ်ဖိကွၢ်ကစၢ်ယွၤတဖျါဘၣ်. ပှၤတထံၣ်ကစၢ်ယွၤဘၣ်, ပှၤကွၢ်ကစၢ်ယွၤတဖျါဘၣ်. နာ်က့ကျဲအိၣ်တဘိဒံးလၢပှၤထံၣ်ကစၢ်ယွၤ, ပှၤကထံၣ်ကစၢ်ယွၤကျဲအိၣ်တဘိဒံး. ဖဲလံာ်ယိၤဟၣ်ခိၣ် 13 ဆၢဖိ 35 န့ၣ်, လံာ်ယိၤဟၣ်ခိၣ် 13 ဆၢဖိ 35, သုမ့ၢ်အဲၣ်လိာ်ကွံလိာ်သုသးတဂၤဒီးတဂၤန့ၣ်ဒီး ပှၤကိးဂၤဒဲးကသ့ၣ်ညါလၢသုမ့ၢ်ယပျဲၢ်ယဘီၣ်တဖၣ်လီၤ. ပှၤကသ့ၣ်ညါဒီးထံၣ်ကစၢ်ယ့ၣ်ၡူးခရံာ်, ပှၤကသ့ၣ်ညါလၢပမ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်, ပှၤကသ့ၣ်ညါကစၢ်ယ့ၣ်ၡူးခရံာ်, ပှၤကထံၣ်ကစၢ်ယ့ၣ်ၡူးခရံာ်. ကျဲတဘိန့ၣ်မ့ၢ်မတၤလဲၣ်, မ့ၢ်ဝဲဒၣ် ပကဘၣ်အဲၣ်လိာ်ကွံလိာ်ပသး, ဘၣ်အဲၣ်လိာ်ကွံလိာ်ပသးတဂၤဒီးတဂၤ. ဖဲလံာ်ရိမ့ၤခိၣ် 14 ဆၢဖိ 4 န့ၣ် တဲဝဲဒၣ်ဒ်အံၤ, နမ့ၢ်မတၤတဂၤလၢအကစံၣ်ညီၣ်ပှၤအဂၤတဂၤအခ့အပှၤန့ၣ်လဲၣ်. နမ့ၢ်မတၤတဂၤလဲၣ်လၢ ကလဲၤစံၣ်ညီၣ်ဝဲဒၣ်ပှၤလၢအဂၤတဂၤအခ့အပှၤ, ပှၤလၢအဂၤတဂၤန့ၣ် အီၤဒ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. အဃိန့ၣ် နၤနကဲဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤ, ယၤယကဲဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤ, အဝဲကဲဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤ, ပမ့ၢ်ဝဲဒၣ်တၢ်ခ့တၢ်ပှၤဒ်သိးသိးကိးဂၤဒဲးလီၤ. နာ်က့အီၤဒုး အါစုအါဘျီပလဲၤနဲၣ်စုနဲၣ်ခီလၢန့ၣ် လဲၤနဲၣ်စုနဲၣ်ခီလၢန့ၣ် လဲၤစံၣ်ညီၣ်အၢ ပှၤတဂၤန့ၣ် ဘၣ်မနုၤဃိဘၣ်မၤကလဲၣ် ဘၣ်ကူကၤကန့ၣ်လဲၣ်, ဘၣ်ဟီရၤဟီရၤထဲလီၤတၢ်ဂ့ၢ်တခါန့ၣ်လီၤ, တၢ်ဂ့ၢ်လၢအဂၤတဟီရၤဘၣ်လီၤ. ဘၣ်သးဝံၣ်တၢ်ကန့ၣ် ဘၣ်လဲၣ် ဘၣ်ဆၢထၢၣ်ဆ့ၣ်နီၤ, န့ၢ်ဂၤဘၣ်မံနီၤ န့ၢ်ဂၤ အိၣ်ဒီးကစုဒု တဒဲစုပီၢ်ခီၣ် ဟး ခီပညီ ဟးစံၣ်ညီၣ်ပှၤလၢလၢန့ၣ်လၢန့ၣ်, ဘၣ်ဆၣ်ဒီးလံာ်စီဆှံဖဲအံၤန့ၣ် သိၣ်လိပှၤလၢ နမ့ၢ်ကီမတၤတဂၤလဲၣ် လၢဟးစံၣ်ညီၣ်ပှၤလၢအဂၤတဂၤအခ့အပှၤ, ဘၣ်မနုၤဃိလဲၣ် ပှၤလၢ စံၣ်ညီၣ်တၢ်သ့န့ၣ် မ့ၢ်ဝဲဒၣ်ပကစၢ်, စဲးဖးဒီး အတၢ်မၤကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤန့ၣ် အကစၢ်လၢအမ့ၢ်ယွၤကစံၣ်ညီၣ်ဒၣ်ဝဲလီၤ. ဒီးအတၢ်မၤကကဲထီၣ်လိၣ်ထီၣ်ဝဲ မ့ၢ်လၢယွၤဒုးကဲထီၣ်လိၣ်ထီၣ်အီၤသ့ဝဲဒၣ်အဃိန့ၣ်လီၤ. အဃိန့ၣ် ပှၤမ့ၢ်ဟဲတဲဘၣ်ဖုးနၤလၢ တၢ်အိၣ်ဖှိၣ်ဖျဲၣ်န့ၣ်ဒုး ညီဘၣ်နခိးကွၢ်အီၤ တစိၢ်ဖိန့ၣ်လီၤပှီၢ်လီၤ, လဲၤဝဲတဖျိဘၣ် လဲၤဝဲတန့ၢ်ဘၣ်. ပှၤမ့ၢ်ဟဲတဲနၤယကန့ၣ်ထံၣ်အီၤန့ၣ် နစံးဆၢလၢ no တမ့ၢ်ဘၣ်. လၢဒ်န့ၣ် ဖဲအံၤလဲၣ်, ဒီးအတၢ်မၤကကဲထီၣ်လိၣ်ထီၣ်ဝဲ မ့ၢ်လၢယွၤဒုးကဲထီၣ်လိၣ်ထီၣ်အီၤသ့ဝဲဒၣ်အဃိန့ၣ်လီၤ. And they will stand, for the Lord is able to make them stand. အဃိန့ၣ် တဘၣ် အဝဲဒၣ် တဘၣ်ဟးနဲၣ်စုနဲၣ်ခီမတၤဘၣ်, ဟးစံၣ်ညီၣ်ပှၤဂၤတဂ့ၤ, ပမ့ၢ်တၢ်ခ့တၢ်ပှၤဒ်သိးသိး. ဖဲလံာ်ရိမ့ၤခိၣ် 14 ဆၢဖိ 10, မ့မ့ၢ်ဒ်န့ၣ်ဒီး နဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနဲဒၣ်အံၤ နကွၢ်တလီၤနဒီပုၢ်ဝဲၢ်ဘၣ်မနုၤလဲၣ်. ပဝဲဒၣ်ခဲလၢာ် ပကဆၢထၢၣ်လၢကစၢ်ယွၤအမဲာ်ညါလၢအဝဲကစံၣ်ညီၣ်ပှၤအဂီၢ်လီၤ. ပဝဲဒၣ်တဂၤတဂၤအံၤန့ၣ် ပကဘၣ်က့ၤဟ့ၣ်ဝဲဒၣ်တၢ်စံးဆၢလၢကစၢ်ယွၤ. အဃိန့ၣ် တဘၣ်ဟးမၤဆူးလၢအါထီၣ်နတၢ်ဆၢကတီၢ်လၢပှၤဂၤအဂ့ၢ်အကျိၤတဂ့ၤ. ပှၤတဂၤန့ၣ် ဘၣ်သ့ၣ်အမၤတၢ်တဘၣ်ဘၣ်လံတက့ၢ်, မၤတၢ်ကမၣ်တပှၢ်တၢၢ်, နာ်က့အီၤဒီး အီၤဒီးကစၢ်ယွၤအဘၢၣ်စၢၤလီၤ. နဲဒၣ်ဝဲန့ၣ် နဘၣ်ကွၢ်လၢနဲနတၢ်ကိးထီၣ်တခါန့ၣ်အီၤ မၤအီၤ, ကစၢ်ယွၤကိးအီၤလၢနမၤတခါန့ၣ် နဆိလီၤခိၣ်မိၢ်လီၤခိၣ်ဒီးမၤလၢတၢ်လၢနကိးထီၣ်တခါန့ၣ် တဘၣ်ဟးဂီၤစုဂီၤခီၣ်မၤဆူးလၢအါထီၣ်တၢ်ဆၢကတီၢ်လၢပှၤဂၤတၢ်ဂ့ၢ်တၢ်ကျိၤလၢ ပှၤန့ၣ် ဘၣ်မနုၤဃိဘၣ်ကူကၤယကလဲၣ်, ပှၤတဂၤန့ၣ် ဘၣ်မနုၤဃိ ဘၣ်မၤယကလဲၣ်, ဘၣ်တံာ်ခိၣ်တံာ်နါယကန့ၣ်လဲၣ်, ပှၤတဂၤန့ၣ်န့ၣ် ဟဲဘျီဘျီတဟဲဘျီဘျီ မ့ၢ်မၤထီၣ်သးယကန့ၣ် ဘၣ်မတၤလဲၣ်. မ့ၢ်ဧါ, ပှၤန့ၣ်ဟဲမံခ့ဒီယုၢ်, ပှၤန့ၣ်ဟဲတနံၤမှံကဲး မဲာ်လီၤစဲး, မ့ၢ်ဧါ, ဟးတခါတခါ တၢ်အိၣ်ဖှိၣ်သရၣ်န့ၣ် ဘၣ်ဟီရၣ်ထဲလီၤတၢ်ဂ့ၢ်တခါန့ၣ် တဲဝဲတၢ်ဂ့ၢ်လၢအဂၤမး, တၢ်သးဝံၣ်ယုၢ်ဂၤဒီးလံ သးဝံၣ်သးဝံၣ်သးဝံၣ်လၢအသီမး, တၢ်လၢနဟဲန့ၣ်န့ၣ် နလဲၤလၢတၢ်အိၣ်ဖှိၣ် နလဲၤသူၣ်လီၤ, တမ့ၢ်လၢနလဲၤဃိလီၤ. လဲၤဃိလီၤပှီၢ်ဘၣ်. ပှၤတနီၤတမၤနီတမံၤဘၣ် တဲပျး တဲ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  ပှၤတကလုာ်အဝဲလဲၤလၢ တမ့ၢ်ထဲ လဲၤလၢတသူၣ်ထီၣ်နီတမံၤဘၣ်တကးဒံးဘၣ်န့ၣ် ဃိလီၤပျးဒံး, မၤလီၤစၢ်ဝဲဒၣ် ပှၤဂံၢ်ပှၤဘါ မၤလီၤစၢ်တၢ်အိၣ်ဖှိၣ်ခိၣ်နၢ်အဂံၢ်အဘါသးသဟီၣ်မတၤခီဖျိလၢတၢ်ကတိၤအဂီၢ်, ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးမၢပလဲၤလၢဟဲလၢပကသူၣ်ထီၣ်, တမ့ၢ်လၢဃိလီၤဘၣ်. ဒီးတဘျီခီလၢတၢ်အိၣ်ဖှိၣ်ပူၤ ပှၤနီၣ်ဂံၢ်ဒိၣ်ထီၣ်အါထီၣ်အါထီၣ်လၢ မၤသးပှၤလၢရ့လိာ်သး မုာ်လိာ်သး ဘူးလိာ်သး ကအိၣ် အကရူၢ်ဆံးဆံးဖိ လၢတဖှဲး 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 လၢတကရူၢ် တကရူၢ် တကရူၢ်, ဒီးကအိၣ်သၢဂၤ အိၣ်အမုာ်လိာ်သးလီၤဆီန့ၣ် ကအိၣ်သၢဂၤ အဂၤ 10 ဂၤ နွံဂၤဃိးဂၤ, ဒီးမ့ၢ်တၢ်ဂ့ၤဒိၣ်မး ဘၣ်မနုၤဃိလဲၣ် ပဘၣ်အံးထွဲကွၢ်ထွဲလိာ်သး ဘၣ်မနုၤဃိလဲၣ် ပှၤနီၣ်ဂံၢ်အါလၢပကွၢ်ထွဲလိာ်သးတဝးလၢၤဘၣ်, တၢ်အိၣ်ဖှိၣ်ခိၣ်နၢ်န့ၣ် မူဒါအါ တၢ်ဒိတၢ်ဆိးက့ဆါဘီမတၤ မ့ၢ်အိၣ်ထီၣ်တၢ်ဖံးတၢ်မၤမတၤ မ့ၢ်အိၣ်ထီၣ်ပဘၣ်လဲၤဟးအိၣ်သကိးလဲၤ, ပဟဲလၢသူၣ်ထီၣ် ပကဘၣ်ကွၢ်ထွဲလိာ်သး ပဘၣ်အဲၣ်လိာ်ကွံလိာ်သး, လၢဟီၣ်ခိၣ်ချၢအံၤန့ၣ် ပှၤဟီၣ်ခိၣ်ဖိန့ၣ် သးအိၣ်ဝဲဒၣ် တၢ်အဲၣ်ကိးဂၤဒဲးလီၤ. အသးလၢအဲၣ်ဒိးဒိးန့ၢ်ဘၣ်တၢ်အဲၣ် အဲၣ်ဒိးဒိးန့ၢ်ဘၣ်တၢ်ကဟုကယာ်, တၢ်အဲၣ်တၢ်ကဟုကယာ် တၢ်သးအိၣ်ဘၣ်အီၤန့ၣ် ပှၤဟီၣ်ခိၣ်ဖိကိးဂၤဒဲးသးန့ၣ် ဃုမိၣ်န့ၢ်သးလီဝဲဒၣ်တၢ်တခါန့ၣ် ယဟ့ၣ်နၤဒိ နလဲၤအိၣ်လၢပှၤတဂၤ, ပှၤတဂၤဆိၣ်နၤဖဲန့ၣ်န့ၣ် ဆိၣ်နၤထုနၤ ကိးဃါကိးပသူနၤ ထံနၤတဂ့ၤဘၣ်နီၤ မၤနၤဖဲကတိၤလီၤ, ကွၢ်တလီၤနၤမတၤ, ပှၤကၢ်အံၤတကလုာ် နလဲၤအိၣ်လၢအကပၤမုာ်ဧါ, နလဲၤအိၣ်တမုာ်ဘၣ်. အဃိန့ၣ် လၢဟီၣ်ခိၣ်ချၢန့ၣ် နကွၢ်ဝဲလၢတၢ်ချၢန့ၣ် လၢဟီၣ်ခိၣ်ချၢအိၣ်ထဲပှၤအဲၣ်လီၤပှၤကစၢ်သးလီၤ. အဲၣ်လီၤကစၢ်သးလီၤ တၢ်ကဘၣ်ဘျုးလၢယၤမတၤလဲၣ် မတၤလဲၣ် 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 ယကဒိးန့ၢ်မတၤလဲၣ်လၢပှၤဂၤန့ၣ် အဂီၢ်ပှၤဂၤန့ၣ် ကမၤဘျုးယၤမတၤလဲၣ် မတၤလဲၣ်. ပှၤကၢ်တကလုာ်န့ၣ် အတၢ်အိၣ်မူယံာ်ထီၣ်ယံာ်ထီၣ်လၢနအုၣ်လီၤ, လီၤဒ်သိးပီၣ်လဲၣ်သံ, ပီၣ်လဲၣ်သံန့ၣ်န့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အိၣ်ထဲထံဟဲယွၤလီၤလီၤ. ယွၤ အဝဲတယွၤထီၣ်ဒီးတဆီဘၣ်, ထံတၢ်ဟဲယွၤဖှိၣ်လၢအအိၣ်, ဟဲယွၤဟဲယွၤလၢဒုးနအုၣ်လီၤ. အိၣ်ထဲဟံးန့ၢ်ဟံးန့ၢ်လဲၤလဲၤလီၤ နတဟ့ၣ်တအိၣ်မူလၢပှၤဂၤအဂီၢ်ဘၣ်. အဃိန့ၣ် နတၢ်အိၣ်မူမ့မ့ၢ်ထဲလီၤ အဲၣ်လီၤကစၢ်သးဟံးန့ၢ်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 လဲၤလဲၤ ယံာ်ထီၣ်လၢနအုၣ်လီၤ နအုၣ်လီၤပှၤအိၣ်ဘူးနၤတမုာ်ဘၣ်. ဘၣ်ဆၣ်လၢခရံာ်တၢ်အိၣ်ဖှိၣ်ပူၤအီၤဒီး ပှၤအဲၣ်လီၤကွံလိာ်သး ပှၤလၢတၢ်ချၢကွၢ် လၢခရံာ်တၢ်အိၣ်ဖှိၣ်ပူၤန့ၣ် တလီၤဂာ်ကဲအံၤ အိၣ်ထဲလီၤပှၤအဲၣ်လိာ်သးကွံလိာ်သး ပှၤမၤစၢၤလိာ်သး ဟ့ၣ်ဂံၢ်ဟ့ၣ်ဘါလိာ်သး တအ့ၣ်လိာ်ဆိးက့လိာ်သးဘၣ်နီၤ. အန့ၣ်ဘျီဒုး အဝဲပှၤတဒူၣ်အံၤန့ၣ် အဝဲအဲၣ်ဒိးဟဲနုာ်အိၣ်လၢပကျါအံၤ, တုၤလၢဟဲနုာ်အိၣ်ပကျါလၢဒုး အဝဲဒၣ် မၤလိဘၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ်, ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ်, သးအိးထီၣ်လံဒီးထံၣ်ဘၣ်လံလၢသးအိးထီၣ်လံ ဟဲနုာ်လီၤအိၣ်ပသိးပကျါလံ, ဘျီဒုးဒီး ပှၤတဂၤအိၣ်လၢတၢ်ခံး ဟဲနုာ်အိၣ်လၢတၢ်ကပီၤကျါလၢဒိးန့ၢ်ဘၣ်တၢ်ကပီၤ, ဒီးတဆီဆီနီၤမၤန့ၢ် ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်. အဃိန့ၣ် ဘၣ်ဆၣ်လၢခရံာ်တၢ်အိၣ်ဖှိၣ်ပူၤ မ့ၢ်အိၣ်ထဲတၢ်နဲၣ်စုနဲၣ်ခီ တၢ်အ့ၣ်လိာ်ဆိးက့လိာ်သး တၢ်ဖုထံဖုထီဒီး ပှၤတထံၣ်ကစၢ်ယ့ၣ်ၡူးခရံာ်ဘၣ်. ပှၤတထံၣ်ကစၢ်ယွၤဘၣ်. ကျဲတဘိလၢပှၤကထံၣ်ကစၢ်ယွၤန့ၣ်န့ၣ် ဖဲပှၤထံၣ်ဝဲဒၣ်နၤနၤယၤယၤ ပအဲၣ်လိာ်ကွံလိာ်သး. အဃိန့ၣ် ကစၢ်အကလုၢ်ကထါတဟါညါအံၤအီၤဒုန့ၣ် ဟ့ၣ်ဒုးသ့ၣ်နီၣ်ပှၤလၢပတဘၣ်ဟးနဲၣ်စုနဲၣ်ခီလိာ်သးဘၣ်, ဒီးဖဲနထံၣ်လိာ်သးကရူၢ်ဆံးဆံးဖိတဒူၣ်ဖိဒူၣ်ဖိဒူၣ်ဖိလၢမုာ်လိာ်သးလီၤဆီဒူၣ်န့ၣ်န့ၣ် ဂ့ၤလံနီၤ အဲၣ်လိာ်ကွံလိာ်သး ဘၣ်ဆၣ်ဒီးဟ့ၣ်ဘျီ ယဟ့ၣ်ဘျီနၤထံၣ် မ်သုတမ့ၢ် ကဲထီၣ်ဝဲဒၣ်လၢတၢ်နဲၣ်စုနဲၣ်ခီတဲအီၣ်ပှၤဂ့ၢ်ပှၤကျိၤအလီၢ်ဘၣ်. လီၤဆီဒၣ်ပှၤလၢမုာ်လိာ်သးလီၤဆီ သၢဂၤလွံၢ်ဂၤလၢန့ၣ် သၢဂၤလွံၢ်ဂၤလၢန့ၣ် ယဲၢ်ဂၤဃုဂၤလၢတၢ်အိၣ်ဖှိၣ်ပူၤန့ၣ် စးထီၣ်တဲအီၣ်တၢ်အိၣ်ဖှိၣ်သရၣ်ဂ့ၤ တဲအီၣ်ပှၤဂၤန့ၣ်ဂ့ၤ ပှၤန့ၣ် မ်သုတကဲထီၣ်တၢ်လီၢ်ယၤန့ၣ်ဘၣ်. ကဲထီၣ်ကဘၣ်မ့ၢ်တၢ်လီၢ်လၢ ဟဲထံၣ်ဖိလိာ်သး ဟဲဂံၢ်ဟ့ၣ်ဘါလိာ်သး ဟဲဘါထုကဖၣ်လၢတၢ်အိၣ်ဖှိၣ်အဂီၢ်နီၤ ဟဲစံးထီၣ်ပတြၢၤကစၢ်ယွၤ ဟဲတဲသကိးကစၢ်ယွၤကလုၢ်ကထါ လ့ၤတက့ၢ် မ်သုတကဲထီၣ်ဝဲဒၣ်တၢ်နဲၣ်စုနဲၣ်ခီ တၢ်တခါန့ၣ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ပဝဲဒၣ်ကိးဂၤဒဲး, မ့ၢ်ဒၣ်တၢ်ဒုးသ့ၣ်နီၣ်ပဝဲဒၣ်ကိးဂၤဒဲးတဟါညါအံၤ. အဃိန့ၣ် တၢ်ကစီၣ်လၢတဟါညါအံၤန့ၣ် ပှၤကထံၣ်သ့ၣ်ညါဝဲဒၣ် ကစၢ်ယွၤန့ၣ်န့ၣ် မ့ၢ်ခီဖျိလၢ ပအဲၣ်လိာ်ကွံလိာ်ပသး အဝဲဒၣ်တၢ်ကစီၣ်တဟါညါအံၤပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.